ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, မ်နံၣ်သီသးကစိာ်သုတၢ်ဖံးသးညါ သုဂုာ်သးခုန့ၣ်တက့ၢ်. တနံၤညါအံၤ အဲၣ်ဒိးဒုးသ့ၣ်ညါသုတၢ်ကစီၣ်တနီၤ, တၢ်ကစီၣ်ခံခါသၢခါန့ၣ်လီၤ. တၢတခါန့ၣ် မ့ၢ်ဝဲဒၣ်တၢ်ကစီၣ်လၢ ဝ့ၢ်မြစ်ကြီးနားနီၤ, မြစ်ကြီးနားလၢကချ့ၣ်ကီၢ်စဲၣ် အဝဲဝ့ၢ်ခိၣ်န့ၣ် လါ January 13 သီမဟါကန့ၣ် မူခိၣ်စူၤပသ့, တမ့ၢ်တၢ်စူၤခါဆၢကတီၢ်ဒီး မူခိၣ်စူၤပသ့လီၤပသ့ဒီးသူၣ်ဒီးလီၤ, သူၣ်လီၤဒီလူၤဒီထၢ, အဃိသတးဒီး အဝဲသ့ၣ်တဖၣ်န့ၣ် တဲဝဲလၢတၢ်စူၤတခါအံၤ တၢ်စူၤလီၤတိၢ်လီၤဆီ, လၢဆၢခံတဘၣ်ခါတဘၣ်လီၤဒီးသူၣ်ဒီး လီၤဒီးသူၣ်မး, အဃိန့ၣ် တၢ်ခီဖျိတၢ်ဒုးတၢ်ယၤအိၣ်အဃိသတးဒီး တၢ်ဆၢကတီၢ်သ့ၣ်တဖၣ်ဒီး အဝဲမၤက့ၤလၢသးကါန့ၣ် အိၣ်စ့ၢ်ကီးလီၤနီၤ, ကိးဝဲလၢ ရာသီဥတုဖောက်ပြန် မး, ဒ်အဃိဒီး တၢ်ကိၢ်ခါလံတက့ၢ်ဒီး မူခိၣ်စူၤက့ၤလီၤဒီးသူၣ်ဒီးလီၤဘျီဒၣ်, တခါန့ၣ် လီၤကမၢကမၣ် ပှၤထံဖိကီၢ်ဖိလီၤကမၢပှၤကညီက့မး, ဒီး လၢဆၢကတီၢ်လၢ မူခိၣ်စူၤန့ၣ် စူၤတဘျီတခီၣ်ဒုးအိၣ်မး, ကဲဝဲဒၣ်လၢ တဘျီတခီၣ်အိၣ်နာ်က့ဒီး လီၤသူၣ်ဒီးလီၤလၢတၢ်ကိၢ်ခါကန့ၣ် မ့ၢ်အိၣ်ဒုးတအိၣ်က့ဘၣ်မး, မ့ၢ်တၢ်လၢအလီၤတိၢ်လီၤဆီတခါ, မ့ၢ်ဒၣ်တၢ်ကစီၣ်တခါလၢ ယအဲၣ်ဒိးဒုးသ့ၣ်ညါသု ဘၣ်ဃးဒီးသူၣ်လီၤဝဲဒၣ်လၢမြစ်ကြီးနား လၢကချ့ၣ်ကီၢ်စဲၣ်အဝ့ၢ်ခိၣ်န့ၣ်လီၤ. ဒီးခီသူၣ်လီၤဒံးအဃိသတးဒီး အဝဲ ခီပညီတၢ်စူၤပာ်ဃုာ်ဒီးသူၣ်ယါန့ၣ်မး, တဘျီတခီၣ်န့ၣ် လၢပအိၣ်လၢတၢ်လီၢ်ဖဲဖဲလၢကါအံၤအိၣ်က့မး, အဝဲတၢ်ကစီၣ်တခါတၢ်ဘျုးနီၤ. တၢ်ကစီၣ်ခံခါတခါန့ၣ် လၢ စစ်ကိုင်းတိုင်း နီၤ, လၢ စစ်ကိုင်းတိုင်း ခီပညီ စကဲကီၢ်ဒိၣ်န့ၣ်မး, လၢစကဲကီၢ်ဒိၣ် အဝဲ မြောင်မြို့နယ်, မြောင်မြို့နယ် ခီပညီ မြောင် အဝဲ ကီၢ်ဆၣ်မး, လၢမြောင်ကီၢ်ဆၣ် ဆွဲလဲအိၣ် ကျေးရွာ ကီးလၢ ဆွဲလဲအိၣ်သဝီ, ဆွဲလဲအိၣ်သဝီဖဲန့ၣ်န့ၣ် အဝဲ ပယီၤဒီးလဲၤနုာ်လီၤဒီးဒွဲၣ်ဝဲဒၣ် အဝဲသ့ၣ်အဟံၣ်ဃီန့ၣ် ခဲလၢာ်န့ၣ် ဟံၣ် 13 ဖျၢၣ်, ဟံၣ် 13 ဖျၢၣ်နီၤ, အဝဲပယီၤသ့ၣ်တဖၣ်နုာ်လီၤ လဲၤနုာ်လီၤဒီးဒွဲၣ်ဝဲဒၣ်အဝဲသ့ၣ်ဟံၣ်ဃီ လၢအဝဲ စစ်ကိုင်းတိုင်း တကပၤန့ၣ်မး, အဃိသတးဖဲန့ၣ်လၢ စစ်ကိုင်းတိုင်း တကပၤန့ၣ် ဒုၣ်ဒါဟူးဂဲၤလဲၤလိလီၤမး. ဒီးတၢ်ကစီၣ်ဂုၤဂၤအိၣ်ဒံးစ့ၢ်ကီးဝဲလၢ မဟါတနံၤန့ၣ် အဝဲပထံၣ်ဘၣ်လၢတၢ်ကစီၣ်ပာ်ဖျါဒီဟူးဒီထၢလၢ ပသုးခိၣ်ကျၢၢ် Johnny အဝဲဟ့ၣ်လီၤတၢ်ကလုၢ်လၢ ခးန့ၢ်လံ ခးသ့လံ ခးဒုၣ်ဒါသ့လံမး, ဒီးလၢ ဗိုလ်ရွှေဝါ လၢအမ့ၢ်ဝဲဒၣ် DKBA အခိၣ်စ့ၢ်ကီး အဝဲတဲသကိးတၢ်ခီပညီစ့ၢ်ကီး ဒိကနၣ်ဝဲဒၣ်ဖု Johnny အကလုၢ်စ့ၢ်ကီးလီၤ. ဒီးဖု Johnny န့ၣ် အဝဲသံကွၢ်စ့ၢ်ကီးဝဲလၢ ဗိုလ်စတီလၢအမ့ၢ် DKBA အခိၣ်န့ၣ် မ့ၢ်အတၢ်သ့ၣ်ညါဝဲက့ၤဧါ. ဗိုလ်ရွှေဝါ တဲအီၤသ့ၣ်ညါဝဲခဲလၢာ်ခဲဆ့လီၤ. အဃိသတးဒီး ပကွၢ်လၢ အဝဲ KNLA ဒီး အဝဲ DKBA ကျိၤထီဘိမ့ၢ်ပာ်ဖှိၣ်သးဒီး ခီပညီကဲထီၣ်တၢ်ပာ်ဖှိၣ်သးဖးဒိၣ်တခါန့ၣ်န့ၣ်လီၤ. ဒီးမ့မ့ၢ်လၢ ကျိၤ DKBA လၢ ဖုကၠီၣ်သဲးမတၤဒ်အဝဲသ့ၣ် ပာ်ဖှိၣ်သးလၢပျၢၤပျၢၤလံ လီၤဆီဒၣ်တၢ်လၢကျိၤထီဘိကရူၢ်လၢ ဗိုလ်စတီသ့ၣ် ဗိုလ်ရွှေဝါသ့ၣ် အခဲမ့ၢ်ဒုးသကိးပယီၤဒုဒီး KNLA အတၢ်ဂံၢ်တၢ်ဘါအါထီၣ်တကဲးက့မး, ဒီးအိၣ်ဒံးဝဲဒၣ်လၢ PC ဒီး BGF တကျါဃီဒီး မ့ၢ်ကဒိကနၣ်ဖု Johnny အတၢ်ကလုၢ်ဆံးလၢပသ့ၣ်ညါအီၤမး, အဃိပမုၢ်လၢ်စ့ၢ်ကီးလၢ ကမ့ၢ်တၢ်တမံၤဃီစ့ၢ်ကီးဒီး DKBA လီၤနီၤ. တၢ်ဘျုး.